ဂ့ၤ ဟါလၢအဂ့ၤ ကဒီးတဘျီဒီး ကိးမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ တၢ်ကစီၣ်တခါအံၤဒုး ပှၤ အဝဲဒၣ်အံၤ မ့ၢ်ဟီၣ်စးဒီးဟီၣ်စးလၢဟီၣ်ခိၣ်ဒီဘ့ၣ်, မ့ၢ်ဂ့ၤဒီးကဂ့ၤဝဲဒၣ်လၢဟီၣ်ခိၣ်ဒီဘ့ၣ်, ဘၣ်မတၤဒုးလဲၣ် တၢ်လၢ สภา ပကိးမးလၢ สภาผู้แทนราษฎร สภาผู้แทนราษฎร န့ၣ် မ့ၢ်ဝဲဒၣ်ဘျီၣ်ဒိၣ်ကရူၢ် လၢဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤ ဘၣ်ဃးလၢ တၢ်ပၢတၢ်ပြး ဒီးပှၤသဝီဖိဃုထၢအီၤ ထံဖိကီၢ်ဖိဃုထၢအီၤ ဆှၢထီၣ်ဝဲဒၣ်အခၢၣ်စးန့ၣ်လီၤ. လၢ တၢ်ကစီၣ်တခါအံၤန့ၣ် တဲဝဲဒၣ်ဒ်အံၤ အံကၠါတၢ်ကစီၣ်ကွဲးဝဲဒၣ်နီၤ สภาคว่ำคำร้อง DSI มีมติ 308 เสียง ไม่ส่งชนพัฒน์รับทราบข้อกล่าวหา ปมฟอกเงินเว็บพนัน နကနၣ်ပျးဝဲ လီၤဟီၣ်စးသးဒီးဖးဒိၣ်ဖးလံၤလီၤလၢယိၤကီၢ်ပူၤ ဒီပုၢ်ဝဲၢ်နီၤ DSI ဃ့ထီၣ်ဝဲဒၣ်တၢ် တၢ်မ့ၢ်တၢ် ပှၤတဂၤအံၤတၢ်ကမၣ်အိၣ် အကဲဘျီၣ်ကရူၢ် အကဲစီစီ ชนพัฒน์ တဂၤအံၤ ကဲစီစီလီၤ. ပကဃ့အီၤ နကဘၣ်ဆှၢန့ၢ်ပှၤ ဘၣ်ဆၣ်သနာ်က့ အဝဲသ့ၣ်လဲၤအိၣ်ဖှိၣ်ဝဲဒၣ်လၢ ဘျီၣ်ဒိၣ်ကရူၢ်ပူၤန့ၣ် ကတိၤဝဲဒၣ် အမျိုးလၢအမျိုးဝံၤဘျီဒီး 308 မး ဟ့ၣ်ဝဲဒၣ် တၢ်ဖးလၢ ชนพัฒน์ န့ၣ် တဘၣ်ဆှၢလၢ DSI ဘၣ်. တၢ် DSI န့ၣ် ပၢၤကီၢ်တခါလၢ အသမံသမိးတၢ်ထီကတၢၢ်လၢကီၢ်ကၠီၣ်တဲၣ်ပူၤ ဘၣ်ဃးလၢ အဝဲတၢ်တၤကျိၣ်တၤစ့ အတၢ်ကဘျံးကဘျၣ်သ့ၣ်တဖၣ် DSI သ့ၣ်ညါလဲၤကၠီလံ ဒီပုၢ်ဝဲၢ်သ့ၣ် DSI ဃုသ့ၣ်ညါဝဲဒၣ်အကဆူးကတ့ၤလဲၤကၠီပျီမီလံ ဘၣ်ဆၣ်သနာ်က့ สภา ဘျီၣ်ဒိၣ် တပျဲဘၣ် မၤပူၤဖျဲးဝဲဒၣ်ဒံး ပှၤတဂၤဒီးနသ့ၣ်ညါဒီးနီၤ တၢ်တဂၤအံၤလီၤ. အကဲန့ၢ်ဝဲဒၣ် nominee ကဲ nominee တမ့ၢ် ကဲဒုးကီၤလၤမး ပှၤကါဃၢၤအဒုးကီၤလၤ ဘၣ်ဃးလၢ ကီၢ်ကၠီၣ်တဲၣ်အတၢ်ထံၣ်သိးတုၤသိးဒုး နဃုတဘၣ်ဘၣ် ဒီပုၢ်ဝဲၢ်သ့ၣ်နီၤ. ပှၤလၢအစ့အိၣ် ပှၤလၢတၢ်စိတၢ်ကမီၤအိၣ်တဒူၣ်ဒုးနၢၤလီၤ. အသရၣ်န့ၣ်မတၤတဂၤလီၤ. အအိၣ်ဝဲ ชนพัฒน์ အိၣ်ဝဲဒၣ်လၢ พรรคกล้าทำ အဖါတံၢ် အသရၣ်ဖးဒိၣ်ဒီး အမံၤဒိၣ်သၣ်တုၤလံဒီးလၢတၢ် ပကတဲဒ်လဲၣ်နီၤ တၢ်တၤကျိၣ်တၤစ့တကပၤ ဒီးလၢတၢ်ကစီၣ်န့ၣ် တဲဝဲဒၣ် 29 သီ လၢ รัฐสภา တနံၤညါအံၤ 29 သီ လၢတၢ်အိၣ်ဖှိၣ်ဝဲဒၣ်လၢဘျီၣ်ဒိၣ်န့ၣ် สมพล สราม အမ့ၢ်ဝဲဒၣ်တၢ်ဒိၣ်ပှၤပၢၤလီၢ်ဆ့ၣ်နီၤ အဝဲမၤဝဲမူဒါ ဒီးပာ်ဖျါထီၣ်ဝဲတၢ်ဂ့ၢ်လၢ ချ့သဒံးအတၢ်ဂ့ၢ် တဲဝဲဒၣ်နီၤ, ဒီးမၢဝဲဒၣ် ဘျီၣ်ကရူၢ်သ့ၣ်တဖၣ်က vote ကဃုထၢ ကမၤမတၤဒ်လဲၣ်နီၤ, ชนพัฒน์ นาคสุ တဂၤအံၤန့ၣ် အဝဲဒၣ်မ့ၢ်ဝဲဒၣ်လၢ สส လၢ สงขลา နီၤ လၢภาคใต้ တကပၤ လၢ กล้าทำ ဟဲအၢၣ်လီၤနတၢ်ကမၣ် တူၢ်လိာ်နတၢ်ကမၣ် အဝဲဒၣ်ဒီးဟဲအၢၣ်လီၤဝဲကဒါယၢၤ, တဲဝဲဒၣ်ကွၢ်ဖံးလၢဘျီၣ်ဒိၣ်ကရူၢ်ကဆၢတဲာ်ယတၢ်ကမၣ်န့ၣ် ယကတူၢ်ဒၣ်ယဲန့ၣ်လီၤ. ဘၣ်ဆၣ်သနာ်က့ ဟဲလၢထံကီၢ်တၢ်ဘျၢတၢခံယဲၢ် လၢ รัฐธรรมนูญ အဒိၣ်ကတၢၢ်န့ၣ် အဝဲဒၣ်အိၣ်ဒီးတၢ်ခွဲးတၢ်ယာ်ဖဲန့ၣ် တထံၣ်ဒီး ဒီးအဝဲဒၣ်နီၢ်ကစၢ်ဒၣ်ဝဲဆၢထၢၣ်ဒီးတဲဝဲဒၣ် တၢ်ကတူၢ်လိာ်ဒီးတၢ်ကဝၢ်နုာ်ဃီၤဝဲဒၣ်လၢ တၢ်ဘၣ်ဘျိးဘၣ်ဒါ အခီပညီကဝၢ်နုာ်ဃီၤဒီးကတူၢ်တၢ်ကမၣ်ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်သနာ်က့နီၤ ဝဲဒၣ်ပ မ့မ့ၢ်လၢပကပဲာ်ထံနီၤဖးဒီး ပသ့ၣ်ညါဆိပာ်စၢၤ အဝဲ clear ပာ်စၢၤဝဲဝံၤလၢာ်လံ, clear ပာ်စၢၤဝံၤလၢာ်လံ, ကလၢာ်ပှဲၤကကွဲၢ်လၢာ်ဒီး ပတသ့ၣ်ညါဘၣ်နီၤ. ပှၤလၢအ vote န့ၢ်အီၤသ့ၣ်တဖၣ် 300 ဘျဲၣ်န့ၣ် 308 ဂၤန့ၣ် ဟ့ၣ်ဝဲတဂၤ ပှဲၤကလးလဲၣ်ဒီး ပတယာ်တဘၣ်ဘၣ်နာ်က့ဒီး ကဘၣ်ဟ့ၣ်ဝဲမး, မ့ၢ်တဟ့ၣ်ဘၣ်န့ၣ် ပှၤတဂၤအံၤန့ၣ်ဒုး ပျီပျဲး တဲလိၤလိၤ နီၢ်ဘၣ်ဃးဝဲဒၣ်ဒီး เว็บพนัน ธรรมนัส พรหมเผ่า အတၢ်ဂ့ၢ်တၢ်ကျိၤ ဒီးအစၢၤလီၤဝဲဒၣ်လၢအပျဲၢ်တဂၤအံၤအခိၣ် ပကတဲမးလိၤလိၤနီၤ. ဒီးအဝဲဂဲၤဆၢထၢၣ်တဲဝဲဒၣ်လၢသးကတူၢ်လိာ်ခဲလၢာ်ခဲဆ့လီၤ. တၢ်တတဲအတဲစှၤတၢ်နီတမံၤဘၣ်, ဘၣ်ဆၣ်တုၤလၢပှၤဘိးပှၤဟ့ၣ်မးဘျီဃီန့ၣ် ပှၤဆွံမဲမး ပကတဲမး ပှၤဟ့ၣ်တၢ်ဖး တပျၢ်နါဃီဃီန့ၣ် န့ၢ်ဝဲ 308 ဂၤ, အဝဲလၢပှၤတထံၣ်ဃုအီၤဒီးဘၣ်န့ၣ် 126 ဂၤ, ဒီးတပာ်ဖျါသးဘၣ်န့ၣ် ခံဂၤ, တထံၣ်ဃုဘၣ်န့ၣ် သၢဂၤ, အဝဲဒၣ်န့ၣ်မ့ၢ်ဝဲဒၣ် ပှၤကဆှၢဝဲဒၣ်လၢ DSI กรมสอบสวนคดีพิเศษ အကဘၣ်ဆှၢဝဲဒၣ် တၢ်တဂၤအံၤလၢ กรมสอบสวนคดีพิเศษ ဘၣ်ဆၣ်သနာ်က့ ဆိနဖး ဘၣ်တၢ်ကဟုကယာ်အီၤလၢဘျီၣ်ဒိၣ် ဒီးပူၤဖျဲးဝဲဒၣ်န့ၣ်လီၤ. နာ်က့အလုၢ်အပှ့ၤလၢ တၢ်အဘူးအလဲခီဒီးပတတဲဘၣ်မး, အဝဲဒၣ်န့ၣ် နမၤဘူၣ်နတူၢ်ဘၣ်ဘူၣ်မး, တူၢ်ဘူၣ်ခီပညီန့ၣ် နဟ့ၣ်ကဘၣ်ဘူၣ်က့ၤ, နတူၢ်လၢာ်သးကဘၣ်ဘူၣ်စ့ၢ်ကီး, အဝဲဒၣ်န့ၣ် မ့ၢ်တၢ်မ့ၢ်တၢ်တီလၢ ကီၢ်ကၠီၣ်တဲၣ်လၢမုၢ်မဆါတနံၤညါ အိၣ်ဆူၣ်အိၣ်ချ့ ပှဲၤဒီးတၢ်ယူးယီၣ်ပာ်ကဲ.